သရီမ့ၢ်ဆၢပဲာ်ဒီး တၢ်ညါဒ်ဟဲကီသရၣ်မုၣ်ဒီဖှဲးလီၤ, ဖးန့ၢ်ဝဲဒ်, သုးကျိၤဒီဘိယၤဝဲ. ဘၣ်ဟဲဝဲလၢ တၢ်မုၢ်ဒၢးဖးဒိၣ်. တၢ်မုၢ်လိာ်ဒါလီၤဘၣ်, အိၣ်ဒၣ်ဝဲ, အိၣ်သ့လီၤ, တၢ်မုၢ် လၢမဖိလံၤမံကၠီလံ, မဖိလံၤမံကၠီလံ. တနံၤညါတၢ်ဆိၣ်ဂ့ၤဆိၣ်ဝါ ဟဲအီၣ်မ့ၤဒီးသရၣ်မုၣ်, ဖီၣ်တၢ်ဒီဒူၣ် ညါအုထံ, တူၢ်, ကသူလ့ၣ်တပၢၢ်ဒံး ဆီညၣ်, သရၣ်မုၣ်ဧၢ, ဒီဒူၣ်လံ, ဖီၣ်သ့ဒၣ်ဘၢဘၢဘျီဒၣ်, ဟးန့ၣ်ဒီးသရၣ်မုၣ်ဂၤဒုး, သရၣ်မုၣ်တူၢ်လိာ်ခီၣ်ဆၢပှၤ, ဒီးတၢ်အီၣ်, ဟးန့ၣ် အဝဲကၠီ, ထံၣ်ဘၣ်နီတဘျီဘၣ် ထံၣ်ဘၣ်ဆိကတၢၢ်လီၤဝဲ, တံၢ်ဘၣ်ကၠီလီၤ ယဆိကမိၣ် ပုၢ်တဂၤဝဲၢ်တဂၤလဲၣ်, ယၤနၤဂ့ၤ ယညါပှၤယံၤလီၤ, ပှၤလံယၤန့ၣ်, ပှၤတဃဲး ဒ်သးခဲ ယပာ်လၢနတခွါလၢတခွါ, ဒိပာ်တၢ်သ့ၣ်နီၣ်နီၤ သရၣ်မုၣ်နီၤ. စီဆှံကစၢ်ပၢ်ဧၢ, ပစံးဘျုးနၤလီၤ. နအဲၣ်တ့ၢ်ပှၤလၢတၢ်အဲၣ်အဃိန့ၣ်လီၤ. ပှၤလၢတၢ်ဘျုးတၢ်ဖှိၣ်တၢ်ဘျုးဘၣ်လၢနၤ ပှၤလၢတၢ်ဂ့ၤလီၤ. မ်နကစၢ်ကီးစိစိဃၣ်န့ၣ်တက့ၢ်. နၣ်ရံၣ်ဝဲဟါနၣ်ရံၣ်ဝဲ ဖဲဝဲလၢပဖိမုၣ်ဖိခွါ, မ့ၢ်လဲၤခွါဟံၣ်ဖိဃီဖိ ထၢသးပှၢ်တၢ်သးခုလီၤ. ခံခါခံညါဝဲတ့ၢ်ထီၣ်တၢ်အီၣ်တၢ်အီလၢပမဲာ်ညါ ပမဲာ်ညါ ပဘၣ်အိၣ်ဆူၣ်ချ့ ပသ့ၣ်ညါပပှၤကတၢၢ်လၢ နအိၣ်ဒီးအီၤ ဒီးနဆိၣ်ဂ့ၤအီၤလီၤ. နကွၢ်အီၤမုၢ်ဆါဆၢလၢ မုၢ်နၤန့ၣ်တမံခ့ဘၣ်, နတဟ့ၣ်အီၤခီၣ်လီၤတဂ့ၤဘၣ်အဃိ တၢ်ဘျုးဒိၣ်မးလီၤ. မ်နမ့ၢ်ဒိးထီၣ်လၢတၢ်ကီၢ်စိစိဃၣ်ဃၣ်န့ၣ်တက့ၢ်. တၢ်အိၣ်မူအခဲခဲလၢာ်ခဲဆ့ ပနာ်သပှၢ်တၢၢ်လၢဘၣ်ဘျုးအီၤကိးဘၣ်ဆိၣ်ဂ့ၤဝါ တ့ၢ်လံ ဒီးကဘၣ်ဘျုးအီၤကိးဆိၣ်ဂ့ၤဝါ စၢ် ပနာ်ပကွၢ်တၢ်လၢနအိၣ်ဒီးနလဲၤတၢ်ဒီးလီၤ နကွၢ်အီၤလီၤ. အဃိပစံးဘျုးနၤလၢအသူၣ်လၢသးန့ၣ်လီၤ. ဒီးတၢ်အိၣ်ဖှိၣ်လၢပဒိးန့ၢ်အီၤခဲအံၤ ပအိၣ်ကိးနီၢ်ဂၤဒဲး ပနာ်ပကွၢ်တၢ်လၢကဲထီၣ်ပသးဒီးနီၢ်ခိတၢ်ဂံၢ်တၢ်ဘါလၢပှဲၤအဃိ ပစံးဘျုးနၤတၢ်ဘျုးဒိၣ်မးလီၤ. မ့ၢ်ပကစၢ်မ့ၢ်ပှၤလီၤ ယိၤထီၣ်ထီနၤမ့ၢ်လၢယကဖီနၤ စံးဘျုးစံးဖှိၣ်စံးထီၣ်ပတြၢၤက့ၤနၤလၢတၢ်စံးဘျုးအထူအယိာ်စီဆှံကစၢ်ပၢ်ဧၢ, အၤမ့ၣ်. ကဲ နီၢ်ဟဲလီၤမး, အီၣ်သကိးနီၤ, အကၠီ, ဟဲအီၣ်သကိးယဲ, ဟဲအီၣ်သကိးလံယဲ, အီၣ်တဘျီခီ, တဘျီခီန့ၣ်လီၤယၤန့ၣ်, န့ၣ်လီၤ, အီၣ်ဆၢထၢၣ်သးသ့န့ၣ်လီၤ. န့ၣ်လီၤ န့ၣ်လီၤ, တၢ်လီၤတြီလံ, ကသူဖးန့ၢ်ဝဲဒၣ်, ဟဲအီၣ်မံၤလၢသရၣ်မုၣ်တတၢတဘျီလီၤဝဲ, က့ၤထံၣ်လိာ်သး ဘျီတခီ ဖံမ့ၢ်ခွး မ့ၢ်အခွး, အါတလၢဝဲလဲၣ်, စှၤတလၢဟီဒီး, လဲၣ်, မ့ၢ်ဒီးသရၣ်မုၣ်ဝံၤပှၤ, ဒီဒူၣ်, ဟဲမ့ၢ်ဒီးသရၣ်မုၣ်ဒီဖှဲးစံလၢဝဲ, တစုဧါ, ပှၤဖိဒါအီၣ်ဆီညါတပှဲၤအံၤန့ၣ်, ဝံၤတံၢ် ပှၤမၤမ့ၤဒံးဧါ, လံနီၤ, ပကွၢ်မၤမ့ၤလၢၤဘၣ်လဲၣ်နၤဒံး, ပကွၢ်မ့ၤဝံၤပှၤဒံး, ဝံၤဧါ, အဝံၣ်တပှၢ်ဂၤဟဲအီၣ်မ့ၤသရၣ်မုၣ်ဒီး အဝံၣ်တပှၢ်ဂၤ, သရၣ်မုၣ်ဖီတၢ်ဒီ ဒူၣ်, ဖီစၢၤဘၣ်တၢ်ဒီဒူၣ်, တၢ်ဆိကမိၣ်ဝဲလီၤ, အီၣ်ဝံၤလံ, အီၣ်ဝံၤတပှၢ်လီၤ, စံးဘျုးစံးဖှိၣ်ဂ့ၤသရၣ်မုၣ်လၢတူၢ်လိာ်မုာ်ကီၢ်ဆၢပှၤလီၤ, မ့ၢ်တၢ်အီၣ်တၢ်အီ, ကစၢ်ယွၤဆိၣ်ဂ့ၤဒၣ်ဝဲအီၤလီၤ. မၤထီၣ်ထီ, မၤတၢ်လဲၤထီၣ်လဲၤထီ, ကစၢ်ယွၤဆိၣ်ဂ့ၤ ဟံၣ်ဖိဃီဖိ ကိးနီၢ်ဂၤဒဲး, ဆိၣ်ဝါ, ကစၢ်ယွၤဆိၣ်ဂ့ၤ သရၣ်မုၣ်ဒီးဟံၣ်ဖိဃီဖိ, အဝံၤတပှၢ်လီၤ. တၢ်န့ၣ်လၢ အီၣ်ဝံၤအီဝံၤလံ.